ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, ပုၢ်ဖိဝဲၢ်ဖိ ကိးဖိဒိၣ်ဖိ ဖိဒိၣ်ကၢ်လံၤကိးဂၤဒဲး, တၢ်နံၤညါဒီး ပုၢ်ဖိဝဲၢ်ဖိမုၢ်ဂၢ်ဖါတံၢ်နီၤ ပတိလိာ်ဒီးသးဒီးလံနီၤ, ပကလဲၤလၢ အဝဲဒၣ်ယတခွါမုၣ် ယတခွါဒဲ ဖါတံၢ်ဒဲ ပုၢ်ဖိဝဲၢ်ဖိတၢ်နံၤညါနီၤ, အဝဲဒၣ် ပလဲၤဘၣ်တကိး ပုၢ်ဖိဝဲၢ်ဖိမုၢ်ဂၢ်ဖါတံၢ်နီၤ, အဝဲယတခွါမၢလီၤယၤမး ယတခွါမုၣ်နီၤ, ခွါမုၣ်မၢလီၤယၤ, မ့ၢ်ယလဲၤဟးလၢအအိၣ် အဝဲဒၣ် တ့အီၣ်ဖီအီၣ်မနုၤလဲၣ်ဒီး ယၤတဘၣ်ဒံးဘၣ် ပုၢ်ဖိဝဲၢ်ဖိနီၤ, ကနၣ်ကွၢ်စးဒ်နီၤ, လဲၤဘၣ်တကိး ခိးကွၢ်ဘၣ်တကိး ပုၢ်ဖိဝဲၢ်ဖိနီၤ, ဘၣ်ဟဲခီထံဖးန့ၣ်နီၤ. အဒုးလၢဂီၤလၢသီ ပုၢ်ဖိဝဲၢ်ဖိနီၤ. ပုၢ်ဖိဝဲၢ်ဖိနီၤ, တၢ်ဘ့ၣ်ညါဒီး တူၢ်ဘူးဝံၤလၢာ်လံ. မ့ၢ်နၤတယၤ, မ့ၢ်နၤတယၤတိၢ်လီၤသးမးမးလီၤနီၤ. ဝဲဒီးဟဲတုၤလၢပုၢ်ဝဲၢ်ဒဲလံ, ပုၢ်ဖိဝဲၢ်ဖိမုၢ်ဂၢ်ဖါတံၢ် ကိးဖိဒိၣ်ဖိနီၤ. ဝဲဒီးဘၣ်တၢ်ဆိၣ်ဂ့ၤတီတီနီၤ, လၢဟဲတုၤလၢပှၤဖီၣ်ဆီလီၤဝဲ. ဟဲဘၣ်ဒီး, ဟဲဝဲ, ဝဲဒၣ်ပတမၤဘၣ် ပတၢ်လီၤဟဲဝဲ, ဝဲမၢလီၤဝဲလီၤဘၣ်ဟဲလီၤဖိနီၤ. ဝဲပုၢ်ဖိဝဲၢ်ဖိမုၢ်ဂၢ်ဖါတံၢ် ကိးဖိဒိၣ်ဖိနီၤ, အဝဲကလဲၤဆဲးတၢ်လုၢ်နီၤ. မိၢ်ဘီနီၤ, က့ၤမိၢ်ဘီလၢနလီၢ်ခံဂၤန့ၣ်, လၢကျီၢ်ကရၢပူၤဂၤန့ၣ်, က့ၤမိၢ်ဘီအံၤဒ်ဧါ, ဒဲလၢဖီၣ်တကံၤဒီး လဲၤကိးလၢမုၣ်ကနီၤလီၤနီၤ. ဆဲးတၢ်လုၢ်လံ ပုၢ်ဖိဝဲၢ်ဖိနီၤ. လၢတဲအိၣ်လၢဒီ အိၣ်လၢတဲအိၣ်လၢဒဲဒီး ခုၣ်ယဲ ပုၢ်ဖိဝဲၢ်ဖိနီၤ. တၢ်လုၢ်ဝံၤလံ ပှၤဖိနီၤ, က့ၤလံ က့ၤလံ က့ၤလံ, ဘၣ်က့ၤဃိထိၣ်ဃိဆီလီၤ တနံၤညါ ပှၤဖိနီၤ. ပှၤဝဲပှၤဖိဝဲဖိမုၢ်ဂၢ်ဖါတံၢ်ဧၢနီၤ, အဝဲမုၢ်ဆါခါန့ၣ် ယတဘၣ်လ့တၢ်မံနီၤ ယတခွါဒဲလဲၣ်. ဒ်သိး ထဲးဒီးလံနီၤ, ဝဲဒၣ်တၢ်ဆိၣ်ဂ့ၤတၢ်ဆိၣ်ဝါလီၤနီၤ, အီၣ်ဂ့ၤအီၣ်ဝါဝဲနီၤ, ဒုးထံဘီ ကကကနံၤနီၤဝဲနီၤ. ပှၤဖိဝဲဖိ ဝဲဒီး တနံၤညါ တိလိာ်သးလၢစကီဘံယၤ စကီဘံယၤဒီး နၤဒ့ဒီး နၤဒ့ဒီး ပှၤဖးန့ၣ် ဒဲခးန့ၣ်တလၢပှၤဘ့ၣ်နီၤ. ကလၢဆီလံ တၢ်ဘၣ်အီၣ်ဟုၣ်ထီလိန့ၣ်ဒိၣ် အီၣ်ဟုၣ်ဝံၤပှၤပျဲ ဝံၤပှၤပျီၣ်ဝံၤပှၤပျဲဟဲက့ၤအီၤ ဒီးပျဲက့ၤဒီးဘၣ်ထိၣ်န့ၢ်အပူၤ အကဲက့ၤအအိၣ်တလဲၤတက့ၤနီၤ လိၣ်ဘၣ်ငံၤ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  နၢ်ကဲဘၣ်ယဲ ဒ်သိးဝဲ မ့ၢ်န့ၢ်ကံၣ်ဒုၣ်တပၤဒီး ယူၤထီၣ်နၢ်နယၢ်ဝါကဲလီၤဒီး တဲနၤ သးသၣ်အ့ၣ်အီၣ် မဲာ်တကတ့ဘၣ် လၢမ့ၢ်အ့ၣ်ဆီကံၣ်ဒုၣ်န့ၣ် ပှၤ သးသၣ်ဟီဒီးအီၣ်လၢသ့ဝါခိၣ်ဒီး ဝဲဒီး အခိၣ်မ့ၢ်လိၤဒီး တနံၤညါဒီး ပုၢ်ဖိဝဲၢ်ဖိနီၤ တူၢ်လိာ်သုကိးဂၤဒဲးလီၤနီၤ. မ့ၢ်ခဲမုၢ်ဆ့ၣ်ဒီး ပာ်လၢၤဘၣ် ပာ်တၢ်နံၤညါလီၤနီၤ. ပာ်တၢ်နံၤညါအံၤလီၤ. ဒီးလီၤဆၢညါဝံၤလံကၠီနီၤ. အဝဲဒၣ်ဒီး ဘၣ်ဃုကလၢၢ်ဆိဆီကံၣ်ဒုၣ်လီၤနီၤ. ဘၣ်ဖီခံကပၢၤဒီး ပှၤအိၣ်ဒုးဂၤယဲ ခထံဘိတကပၤနီၤ. ဟ့ ဒဲဒၣ်အီဟး ဒဲဒၣ် ပဝံအီၣ်ခီမံၤတံၤယဲ လၢအဘျုးအိၣ် ဘၣ်ထံမုၢ်ယၢ်ဒီးဘၣ်ဒၣ်တက့ၢ်. ခိၣ်လၢအီလီၤကထုးပာ်ယၤတၢ် သ့ ဒီးလံာ်ဒ်ချံလီၤဒီး အတိခိၣ်အီဘူၣ်ဘူၣ်တဘူၣ်ဘူၣ်ကဲ ဒ်ဒၣ်နနအီတက့ၢ် လံာ်ဒ်ချံလီၤဒီး ပှၤဝဲဒီး ကၢထီၣ်တပၢၤခံ ကၢထီၣ်တပၢၤခံလၢကသါဝဲတချုးယဲၢ်ဘၣ်လီၤနီၤ. ဒဲတလ့တၢ်မံဘၣ်ဒ်ထံၣ်လီၤဒီးနီၤ. လၢပပှၤဒီးလီၤဂာ်ဘၣ်ဒီး ယကဖီလီၤခုၣ်ထံဘိလီၤ. ပဝဲမိၢ်သ့ၣ်ဖးသ့ၣ်မး, မၤလၢဒိးထံဖးန့ၣ်, ခုထံဘိလီၤလံ, ခုထံဘိလံ, ပှၤလၢဝံၣ်ဆံဆၢလီၤနီၤ. ကွၢ် ကွၢ်မး, ထီနၤလဲၣ်, လီၤကအီၣ်ဘုအီၤ, လဲၤကိးဃါဒီး, ဖၢလီၤဆီညါလံနီၤ, ပပှဲၤတပၢၢ်ယၤဝဲနီၤ, မၤလၢဝဲသူဝဲသူမၤသး ယူၢ်လီၤဘျ့ယဲနီၤ, အဝဲတၢ်ခါဘၣ်ဃိးဆွဲထီၣ်ခံနီၤ, ဘၣ်နီၢ်ဆွဲခံ ပှဲၤထီၣ်, ပှဲၤထီၣ်ကပၤယမုၢ်နီၤ. ဝံဆၢဆၢလီၤနီၤ, ဝဲဒီး ပှၤကစၢၢ်ခိၣ်စဲးလီၤ ပှၤပှၤနီၤ. ယတဲမနုၤလၢမုၣ်ကီၤလံၢ်တဲနၤ ယကတဲဃီနမ့ၢ်ထံၣ်မိၢ်ဒီးဝဲဒၣ်တကဲဘၣ်အံၤ ဝဲန့ၣ်ဒုးဖးနါယၤနီၤ. ကဲထီၣ်ဝဲလဲၣ်. ဝဲဖိ ဝဲဒုးမံလံတပၢၢ်နီၤ. ထီၣ်ကဒါလၢ ဝဲသူတကပၤ. လၢယဖီလီၤကယီဝံၤလၢဘၣ်နီၢ်, လၢယကဲဒီးဝံၤမၤဝံၤဒံးဘၣ်, ဘၣ်ကယီဝံၤဒံးဘၣ်, ဝံၤဒံးဘၣ်ဝဲ, တဘီနီၢ်, မၤထံနီတစဲးဘၣ်, မၤထံတယၤ. တိၢ်မူတိၢ်အနီၢ်အံၤ, တိၢ်ဆီညၣ်, တၢ်နမူတၢ်နသးကတိၢ်မူကတိၢ်နီတတိၢ် ဖိဖိဖိနီၤ. မၤကံဒုယီၤ, မၤက့ဘၣ်, ယဒွးလၢပုၢ်လၢဝဲၢ်မး, ပာ်လၢဒံးဆံတပၤဒီး, တၢ်ကအါဝဲလၢနမူကတိၢ်လီၤ, ပှၤအိၣ်လၢအပူၤက့ၤ, ဒီးမ့ၢ်အါဘၣ် ဘျၢၣ်အါထီၣ်ဒီးယၤ, လၢဆီညါဟီ, တတိၢ်လီၤဒံး, အီဒိ, ဒီး ဆီညါတတိၢ်ဒီး ပှၤပှၤတိၢ်ဃိဒီးဃံအကွဲးဘျ့နီၤ, ကနၣ်စဲးဝဲ မုၣ်ကနီၤမိၢ်တိၢ်, အဝဲဒၣ်ဆီညါတိၢ်ဒံး, ကဘၣ်ဝံၣ်ဝဲသ့ၣ် ဆီညါယၤဒီး ပှၤပှၤဖိနီၤ ဆီညါတိၢ်ယၤ နသုတိၢ်စဲးဝဲဝံၣ်တပှၤ ပှၤပှၤဖိ မ့ၢ်ဘၣ်ယၤနီၢ်ကဝီၤ နတကျၢၤတ့ၢ်တၢ်ကျါန့ၣ်နီၤ, ပှၤလၢတဲလၢၤဘၣ်, လၢန့ၣ် ဝဲန့ၣ် အီသံးလံနီၤ, အီသံးလံနီၤ, မၤဝံၣ်ထီၣ်ကိာ်ပူၤလံ တပျၢ်ဖိဒီးအီၣ်မ့ၤလီၤနီၤ, လၢကသိလၢတကပၤဒီး ဘၣ်ဂီၢ်ယဲလီၤ. ကဘၣ်ဝံၣ်ဝဲသ့ၣ်, ကဲလဲၣ်, နဃ့လၢ, နတၢ်နဘၣ်ဃ့တပျၢ်ဖိညါ, ဃ့ဘၣ်ဒီးအကံၣ်ဒုၣ်ဟးဒီးခိၣ်လိၤဝဲဒံးဘၣ်, နီၤ, ဒီး လီၢ်ခံကတၢၢ်လီၤ ပှၤပှၤဖိန့ၣ်, ပှၤပှၤဖိ ကွၢ်တဖျါဘၣ်ဝဲဒၣ်နီၤ, တဘ့ၣ်ညါဒုးမံဧါ, မံဝဲ, ကံၣ်ဒုၣ်တဲဖးတၢ်လံ လၢကွၢ်တဖျါလၢၤဒီး, ဆၢဝဲ ဆၢဝဲ. မၤလီၤကီတက့ၢ် ပူၤပဲၣ်ကဲ မၤလၢပံၤလၢ်ဂီၤ, ပှၤဝဲဒၣ် ကသူတကပၤဒီးကနၤ, ကိးနၢ်နၢ်ဝဲနီၤ, လၢလီၤလံဝဲနီၤ. တဲဝဲယၤန့ၣ် နီတမံၤဘၣ်ဒီး, ဒီးဖိလံၤအိၣ်ကဘၣ်ဒီး ဝဲတၢ်ဂီၤ ဝဲတၢ်ပီ ကမ့ၢ်လၢသ့လၢပူၤပူၤပှဲၤပူၤ, ယဘၣ်ဒိးန့ၢ်တၢ်ဂီၤ, ယမ့ၢ်ဒိးန့ၢ်တၢ်ဂီၤဒီး, ဝဲဝဲန့ၣ် ထံထံဘိ ပှၤဖိဖိနီၤ. သ့အိၣ်ဒီဒူၣ်ဒဲး. ယလီခီဘ့ၣ်အိၣ်ဖဲလဲၣ်. နတဲတထီၣ် နၢ်သ့မုၢ်. ရဲလံ ပှၤဖိမုၢ်ဂၤဖါတံၢ်ဧၢ. အဝဲပှၤဖိသၣ်ဒီး အိၣ်ဆီကံဒုလၢၤဘၣ်နီၤ. ဘၢဘၢလီၤနီၤ. လီၤတံၢ်ကျါနီၤ. ပှၤလၢ ယမၤကၠီဒီး လီၤကတၢၢ်လံ ယမၤကၠီ. တဲကလီၤ တဲကလီၤဘၣ်ဘၣ်ဝဲယၤနီၤ. အီဝဲ အီဝဲ. ဟဲဘၣ်, ဟဲဘၣ်. မၤလီၤနံၤဒၣ်လဲာ်လဲာ်အံၤနီၤ ဖိဂၤအံၤ. တၢ်န့ၣ်နီၤ, တဂၤတၢ်ဘ့ၣ်လီၤ အိၣ်ဆီတံၢ်ဒုးပာ်အီၣ်ဒ်လၢလီၤ, ဟါ, နမုၢ်ဒိၣ်ဧါ, ယဲဒိၣ်, နတၢ်အီၤ, နအီၣ်ဘျဲၣ်လံ. နဟဲပှၤ, ဒီးပှၤထံၣ်နၤခါအံၤ, ထူလၢရနၤန့ၣ်, မ့ၢ်ဘၣ်ယၤ. ယၤနီတလိဘ့ၣ်ဒီး, နထံၣ်နီၤမ့ၢ်အိၣ်တံၤတဲနဲလၢ်, ဘၣ်လံ, တံၤတဲနဲယဲ, အိၣ်တဲဒၣ်တ့ၢ်တဂ့ၤ ပှၤမံၤလံ, ကဖျီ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 , မ့ၢ်မၤဟဲအိၣ်လၢပာ်ယၤနီၤ, တၢ်နီၢ်ဖးဒိၣ်, အိၣ်လၢတၢ်ကထိဘျီ, နီၢ်လၢပာ်လီၤဝဲ, နဂီၤဖျါလၢၤဘၣ်, နီၢ်ပှၤပှၢ်, ပှၤဖိမုၣ်ဝဲၢ်ဖိ, ဝဲအဂၤယၤဝံၣ်မး, အဝဲ, ယမ့ၢ်လဲၤဒုး, ယလံဒုးဘၣ်ဒီး ယကနၣ်, မုၢ်ဟါလီၤထံ မုၢ်ဝါထီၣ်ထံဒုး, ဟးထံ, တၢ်, ယကျီနီၣ်ဒီးအဝဲ မုၢ်ဟါလီၤအဝဲကိးဒီး မုၢ်ဝါထီၣ်ကိးဒီး, ဖီန့ၣ်, ဆီဖီလိၤတဘၣ်, မ့ၢ်စးဒိၣ်, မၤသးမတၤဒုလဲၣ်. ဒီးထီၣ်က့ဒု, အဝဲ, ပမၤပီဘ့ၣ်ဘ့ၣ်ယဲ, ဟီၣ်လၢနၤဒ့ခံဒီးတဲ, န့ၣ်လၢခွဲးခွဲးယဲ. တဲဒၣ်မရဲမရဲ အဝဲမ့ၢ်တိၢ်လၢတလီၤစၢ်, တဲဒၣ်တဘၣ်လၢ မိၢ်မး စးဟ့ၣ်ကၠိထံန့ၣ်, ဘၣ်လဲၣ်, ဟ့ၣ်ကၠိထံ, ဟ့ၣ်ကၠိထံ, လၢအတၢ်ခါန့ၣ်, ဝဲ, ဘၣ်ဆၣ်န့ၣ်ဘၣ်မ့ၢ်အီၣ်ဘၣ်, ပှၤပၢ်လဲၤဘၣ်လဲၤ, ဒီးအီၣ်ခဲကိး, ဘၣ်သးတဲ တၢ်တၢ်ကွဲးမိၢ်ကန့ၣ်လဲၣ် အတၢ်အဲၣ်တီတမ့ၢ်အီၤ ဒိၣ်ဖးဒဲးမိၢ်, ဘၣ်သးတဲနီၢ်ကန့ၣ် အဝဲဃူထီၣ်ဝဲဒၣ်, နဘၣ်သးတဲန့ၣ်အီၤကန့ၣ်လဲၣ်, တၢ်အဲၣ်တီဖဲလဲၣ်, တၢ်အဲၣ်တီညိဖဲလဲၣ်, ဘၣ်သးနၢ်ဟူယံၤဒီး ကဲဒၣ်ဃီ, လီၤဘၣ်ကဲလီၤ အဂၤဒ်ကဲလီၤက့ၤ, ယဘၣ်ဘၣ်လီၤ ယပီၤလၢကးဒိၣ်ယဲ ပီၤလၢခံဒိၣ်ယဲ, မ့ၢ်ဒီဒူၣ် ဒီဒူၣ်, ပှၤဘျုးမ့ၢ်, ပှၤဟံၣ်ဃီလၢၤဘၣ်, ကးလၢယကီၢ်မကီၢ်လဲၣ်, အဝဲ, နီၢ်ပၢ်ပီမ့ၢ်ခဲအံၤ, မ့ၢ်ဘၣ်ဘူၣ်လီၤဆွံ, တကွၢ်, ဟဲ, ယအီၣ်ခါအံၤဒီး, ဆီထံကျီဘၣ်, မ့ၢ်ခံမံၤန့ၣ် ဆီဆိလံမ့ၢ်ယဲန့ၣ်, နီၢ်အံၤလူ ကျဲန့ၣ်ပှၤဘိယဲၢ်, ဘိယဲၢ်လီၤ, လီၤက့ၤ, လီၤက့ၤ, လီၤဝဲ, သးပှၢ်လံအီၣ်ဖုအီၣ်ဃုာ်အီၣ်တၢ်ကဲန့ၣ်, သးပှၢ်သ့ၣ်ခံတပှၢ်ဘၣ်နီၤ, အပှၢ်လၢကၠီဒုလီၤ, ခံတပှၢ်ဘၣ်, တဲလၢ, တဝၢ်သံကိးဝဲန့ၣ်, တဲ, မုၢ်နၤထါဘၣ်ကးဘၣ်ဘၣ်နီၤ, ယထါဘၣ်ကးဘၣ်ဘၣ်ဒီး, တဲလံတဲလီတဂ့ၤ, ယတဲလံဘၣ် ယခါဘၣ်ဘၣ်, မ့ၢ်မၤလိာ်လၢဟီဒ်နၤ ယလၢတၢ်ခါဘၣ်ကးဘၣ်ဘၣ်ဂၤ, ဝဲတဲနၤဝဲလၢ, တၢ်ဂၤအံၤတဲဆါယဲ, ခါကးဘၣ်ဘၣ်လၢ, ပမ့ၢ်ပဒိၣ်နၢ်ဒီးနတခါဘၣ်တၢ်လီၤ, ခါဘူၣ်ဘၣ်, ဘူၣ်ဝဲအိၣ်ဝါလီၤ, အနၢ်တဂ့ၤဒီး အနၢ်လီၤဖိဘၣ်, အနၢ်ဝဲယၤ, မုၢ်ဆါဘၣ်အီၣ်လီၤတယၤနီၤ, ကးဘၣ်ခံ, ခါဘၣ်ကးဘၣ်လီၤ, မုၢ်ဆါအီၣ်နီၤသ့ၣ်တန့ၢ်ဘၣ်, တံၤအီၤဒီးမုၢ်က့ၤအီၤဒီးကျၢၤဘၣ်အံၤ, မ့မ့ၢ်ဒ်သိးလၢယဖးဒိၣ်န့ၣ်, နလဲၣ်, တူၢ်လၢန့ၣ်, ဝဲနိ, ဘီဘီ သူၣ်ဘိ သူၣ်ဘိ, ကကးကနံၣ် တၢ်မ့ၢ်ပျဲချ့လီၤ သူမဲ, ယတပာ်ထံၣ်, မၤဘီလၢဘၣ်ဖီ, ကျၢၤဝဲ ကျၢၤဝဲ ကျၢၤဝဲ, ထိးန့ၢ်အဝဲ, ဒီးပှၤမၤဟးပျဲဒီး တၢ်ပျဲ, ယမံၤလ့ၣ်စုလ့ၣ်ကီၢ်လ့ၣ်လီၤဒ်, မ့ၢ်ဘၣ်လၢ, နမဲ, ယဲပှၤ, ဂီၤလီၤဒၣ်ဝဲလၢထးလၢသးပူၤဘျီဘျီက့, လီၤလၢထးလၢသးပူၤဘျီဘျီ, ယလၢပှၤ, ဒီးသူအဝံအဆၢဘျီဘျီနီၤ ယမိၣ်သးလဲၤအီၣ်ယဲဒၣ်, နတခါတ့အီၣ်လၢတကွံလၢပှၤအီၣ်လၢမနုၤတဘျီဘျီ ယကွၢ်မိၣ်သးလဲၤအီၣ်, လၢအီၣ်မ့ၤလံယါလၢ, အီၣ်လၢဘၣ်, မဟါနၤသုအီၣ်, မၤလၢ, ယဖိမုၣ်ဝဲဒၣ်နီၤ ယအီၣ်ဝဲဒၣ် ဖိမုၣ်ဝဲဒၣ်ဆူၣ်သံလုၢ်အီၣ်နၢၤဘၣ်, ဘၣ်ဃုအဝၤခံဂၤမး ဝၤလုၢ်အီၣ်ကပှဲၤ ဖိမုၣ်အီၣ်ဒၣ်ဆူၣ်ဘၣ်ဘၣ်န့ၣ်ညါ, နဃုဝၤတဂၤလုၢ်အီၣ်နၢၤဝဲလဲၣ်. အီၣ်မ့ၢ်လၢ ဆီခံဒုၣ်. ဝဲဒၣ်ပကပှၤလံတၢ်ဖဲညါနီၤ, ဝဲယကဘုၣ်လၢက့ၤ ယပလံၤကးလံ. ဝဲကးဒီး ဆံဒီး ပဘၣ်ဒုးအီၣ်ယဲဖိဖိဖိနီၤ, ဒုးအီၣ်ဒီးတဂ့ၤဘၣ်နီၤ, ပှၤတၢ်အီၣ်တၢ်အီဒီးဖးန့ၣ်လီၤ, ဝံၣ်ကိးမီဒီးဖိဒီးဝဲၢ်ဒီးဖိဒိၣ်ကၢ်လံအါဂၤယဲနီၤ, ဝဲဒီးဖိဖိဝဲၢ်ဖိနီၤ, မ့ၢ်ယနီၢ်မုၣ်ကနီၤမိၢ်ဒီး တၢ်လီၢ်ခံကတၢၢ်လီၤဝဲနီၤ, အကစၢ်မဲာ်ဆှးယဲ အဝဲကဘၣ်စံလၢာ်ဝဲတၢ်လိၣ်မး ဖိဖိဖိနီၤ, အီၣ်မ့ၢ်ဝံၣ်မးနဂံၢ်အိၣ်လီၤနီၤ, လိၣ်မဲာ်ဆှးဘၣ်နီၤ. ကီကီလီၤနီၤ. ဝဲဖိဖိဝဲၢ်ဖိ ကူဖိဒိၣ်ဖိ ဖိဒိၣ်ကၢ်လံနီၤ, တနံၤညါဟဲဝံၣ်မ့ၤလၢ ယပုၢ်ဝဲၢ်ဒဲးနီၤ, ပှၤဖိဖိဖိ တၢ်အီၣ်ဒီးဝံၣ်တၢ်တၢ်ယါယဲလီၤနီၤ. ကးကးကန့ၢ်နီၤ, စံးဘျုးဘၣ်ပုၢ်ဖိဝဲၢ်ဖိ မုၢ်ဂၤဖါတံၢ် ကူဖိဒိၣ်ဖိ ပုၢ်ဝဲၢ်လၢအတူၢ်လိာ်ခီၣ်ဆၢပှၤနီၤ, စံးဘျုးဘၣ်ကိးဂၤဒဲးလီၤနီၤ. တကးဒံးဘၣ်ပုၢ်ဖိဝဲၢ်ဖိလၢအကွၢ်ပတၢ်အိၣ်မူသ့ၣ်တဖၣ်န့ၣ်နီၤ, သုကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကိးဂၤဒဲး တၢ်လၢသုလိၣ်ဘၣ်သ့ၣ်တဖၣ်န့ၣ် ကလၢပှဲၤန့ၢ်သုနီၤ. ကွၢ်ဒီးပတၢ်အိၣ်မူလၢအသီလီၤမး ပုၢ်ဖိဝဲၢ်ဖိမုၢ်ဂၤဖါတံၢ်နီၤ, တၢ်ဘျုးကိးဂၤဒဲးလီၤ.